ဝဲလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ် အဲၣ်ဒိးပာ်ဖျါတၢ်ကစီၣ်ဘၣ်ဃးလၢ သုးက့သၢတကပၤမ့ၢ်နီၤ, ပယီၤနီၣ်ထီၣ်ဝဲဒၣ် အဝဲဒၣ်ဒူသဝီသ့ၣ်တဖၣ်မ့ၢ်နီၤ. ဒီးတနံၤညါစ့ၢ်ကီးန့ၣ် ယသကိးလၢသုးက့သၢ လၢအမ့ၢ်ဝဲဒၣ်သုးမုၢ်ဒိၣ်တဂၤတဲဝဲဒၣ်လၢ အဝဲ ဟဲက့ၤလၢသဝီန့ၣ် ပှၤနီၣ်ထီၣ်ဝဲဒၣ်ကမျၢၢ်သ့ၣ်တဖၣ် ကၠီၤတၢ်ဖိတၢ်လံၤ တၢ်အီၣ်တၢ်အီတချုးနီတဂၤဘၣ်, အိၣ်ဒၣ်ဝဲသ့ၣ်စံၣ်ဝဲဒၣ်စုယၢ်ခီန့ၣ်လီၤ. ဒီးတကးဒံးဘၣ်တနံၤညါအံၤန့ၣ် ယဟဲက့ၤလီၤတၢ်မၤဒီးထံၣ်ဘၣ်ဝဲဒၣ်လၢ အဝဲဒၣ် KIC တၢ်ကစီၣ်ကွဲးဖျါစ့ၢ်ကီးတၢ်ဂ့ၢ်တခါအံၤ ဒီး ယသးအိၣ်ဒုးသ့ၣ်ညါကမျၢၢ်သ့ၣ်တဖၣ် ဒ်သိးဒီးကသ့ၣ်ညါထွဲဝဲဒၣ်တကီၢ်ခါတၢ်အိၣ်သးလၢကညီထံလီၢ်ကီၢ်ပူၤ ဘၣ်ဃးလၢကမျၢၢ်သ့ၣ်တဖၣ်တၢ်ဃ့မှံဟးဖျိးလၢပယီၤသ့ၣ်တဖၣ်မၤအၢမၤနးအဝဲသ့ၣ်န့ၣ်လီၤ. တၢ်ဂ့ၢ်ခိၣ်တီလၢ KIC ကွဲးဝဲဒၣ်န့ၣ် ပယီၤသုးမီၤစိရိၤနီၣ်ထီၣ်ကွံာ်ဆူ ပယီၤသုးမီၤစိရိၤနီၣ်ထီၣ်ကွံာ် မူကီၢ်ဆၣ်ပူၤသဝီသၢဖျၢၣ် လီၢ်ကဝီၤဖိတဖၣ်လၢသဝီပူၤ လါစဲးပထ့ဘၢၣ် 14 သီ 2022 နံၣ် KIC ကွဲးဖျါထီၣ်ဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢ မူကီၢ်ဆၣ်အပူၤန့ၣ် ခီဖျိပယီၤသုးမီၤစိရိၤနီၣ်ထီၣ်ကွံာ်သဝီသၢဖျၢၣ် လီၢ်ကဝီၤဖိတဖၣ်လၢသဝီပူၤအဃိ လီၢ်ကဝီၤသဝီဖိတဖၣ် ဘၣ်ဟးထီၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်လါစဲးပထ့ဘၢၣ် 11 သီအခါ ပယီၤသုးမီၤစိရိၤ သုးခိၣ်စိစ့ယၤလ့လၢအနုာ်လီၤအိၣ်ဆီလီၤအသးဖဲ ဟီၣ်ကဝီၤဖဲန့ၣ်အပူၤအံၤ ကိးဖှိၣ်ဝဲဒူသဝီသူၣ်က့သးပှၢ်တဖၣ် ဒီးမၢဆူၣ်ဝဲ တမၤခီသဝီဒီး တီစူၤသဝီတဖၣ်လၢ ဟးထီၣ်ကွံာ်လၢသဝီအပူၤအသိး ဖဲလါစဲးပထ့ဘၢၣ် 13 သီအနံၤစ့ၢ်ကီး မၢဆူၣ်ကဒီးနီၢ်ကိသဝီဖိတဖၣ်လၢကဟးထီၣ်ကွံာ်လၢသဝီအပူၤအဃိ လီၢ်ကဝီၤဖိတဖၣ်ဘၣ်ဟးထီၣ်သုးအလီၢ်အဂ့ၢ်န့ၣ် ချၢၣ်လွံၢ်ထူၣ်ကီၢ်ရ့ၣ်လီၢ်ကဝီၤ ကညီဂ့ၢ်ဝီကမျၢၢ်ပှၤဘၣ်မူဘၣ်ဒါတဂၤစံးဝဲဒၣ်ဒ်န့ၣ်လီၤ. အဝဲစံးဝဲလၢ ဘၣ်မနုၤအဃိလၢ ဘၣ်သုးလီၢ်လဲၣ်န့ၣ် တသ့ၣ်ညါဝဲဘၣ်. ဖဲလါထီၣ် 11 သီအနံၤန့ၣ် မၢပှၤသုးလီၢ်အဃိ လီၢ်ကဝီၤဖိတဖၣ်ဖဲ 12 သီအနံၤန့ၣ် သုးလီၢ်ခဲလၢာ်လီၤ. မ့ၢ်ဝံၤ ဖဲမဟါဟါခီနာ်က့ ပယီၤသုးနုာ်လီၤလၢနီၢ်ကိသဝီပူၤ နီၣ်ဟးထီၣ်ကွံာ်ပှၤခဲလၢာ်လီၤ. ပံၤဃာ်ဝဲကျဲလၢအံၤတကပၤဒီး မၢလဲၤဝဲလၢကျဲမုၢ်ခိၣ်လၢန့ၣ်တကပၤန့ၣ်မ့ၢ်နီၤ မၢလီၤကဝီၤကမျၢၢ် လဲၤဟးပလဲးလၢလၢၢ်ဒိၣ်တကပၤန့ၣ်မ့ၢ်နီၤ. မ့ၢ်ဝံၤလၢတၢ်ကနုာ်လီၤလၢၢ်ဒိၣ် စ့ၣ်ကၠံနာ်က့ ကယဲၢ်မ့ၢ်ပှၤစိာ်လီတဲစိန့ၣ် ဟံးသမံသမိးဝဲဒီး ဟံးဃာ်ဝဲခဲလၢာ်လီၤ. အဂ့ၢ်န့ၣ် စံးဘၣ် KIC န့ၣ်လီၤ. တမၤခီသဝီလီၢ်ကဝီၤဖိလၢအဘၣ်သုးလီၢ်တဖၣ် ထံခိၣ်အိၣ်ဝဲ 61 ဖျၢၣ်, ပှၤနီၣ်ဂံၢ်အိၣ်ဝဲဒၣ် 344 ဂၤဒီး ပှၤသ့ၣ်တဖၣ်အံၤ သုးအလီၢ်လဲၤအိၣ်ဝဲလၢ စ့ၣ်တီကျိမုၢ်နုာ် နိၣ်ဘိၣ်ခံသဝီဒီး ဒူသဝီလၢအိၣ်ဘူးဖဲန့ၣ်တဖၣ်အပူၤအဂ့ၢ်န့ၣ် KNU ထုးထီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. နီၢ်ကိသဝီလၢပယီၤသုးမၢအသုးလီၢ်သုးကျဲ ဖဲအပူၤကွံာ်လါအီကူးအခါစ့ၢ်ကီး အဝဲသ့ၣ်တဖၣ်သုးအလီၢ်အကျဲဒီး ခီဖျိသဝီဖိတနီၤလၢ တၢ်လုၢ်အီၣ်နီၢ်ခိသးသမူအဂီၢ် ဖဲအဝဲသ့ၣ်ဟဲက့ၤအိၣ်ကဒါလၢသဝီပူၤအကတီၢ် ဖဲမဟါလါစဲးပထ့ဘၢၣ် 13 သီ ဟါခီ 3 နၣ်ရံၣ်ဃၣ်ဃၣ်ဆၢကတီၢ်န့ၣ် ပယီၤသုးနုာ်လီၤဝဲဒၣ်လၢသဝီပူၤအဂၤ 20 ဃၣ်ဃၣ်ဒီး နီၣ်ဟးထီၣ်ကွံာ်ဝဲလီၢ်ကဝီၤသဝီဖိလၢ အဟဲက့ၤအိၣ်ကဒါလၢသဝီပူၤတဖၣ်အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါလၢမူကီၢ်ဆၣ်အပူၤ လီၢ်ကဝီၤကမျၢၢ်လၢအဘၣ်ဃ့ၢ်မှံဟးဖျိးတဖၣ်တနီၤန့ၣ် ဖဲပယီၤသုးတၢ်ဟူးတၢ်ဂဲၤတအိၣ်ဘၣ်အကတီၢ် အဝဲသ့ၣ်က့ၤဘုၣ်အီၣ်က့ၤဘုၣ်လီၤဝဲဆၣ်ဖိကီၢ်ဖိတဖၣ်အဆၣ်လၢသဝီပူၤအိၣ်ဝဲဒီး ဖဲအပူၤကွံာ်လါစဲးပထ့ဘၢၣ် 12 သီအနံၤန့ၣ် ဖဲသဝီဖိတဂၤက့ၤလၢသဝီပူၤအခါ တိၢ်နီၣ်ဝဲဒီး ပယီၤသုးတၢ်ခးသံကွံာ်အီၤအဂ့ၢ်န့ၣ် သ့ၣ်ညါဘၣ်လၢ ကညီပှၤဂ့ၢ်ဝီကရူၢ်အအိၣ်န့ၣ်လီၤ. လၢန့ၣ်အမဲာ်ညါလါစဲးပထ့ဘၢၣ် 9 သီအနံၤစ့ၢ်ကီး လၢလၢၢ်ဒိၣ်ကီၢ်ဆၣ်အပူၤ ပယီၤသုးလၢအအိၣ်ဟဲလီၤလၢ KNU သုးက့ယဲၢ်တဖၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 3 ဘၢၣ်စၢၤ တၢ်ဒုးကဲထီၣ်အဃိ သဝီဖှံဖျၢၣ်လီၢ်ကဝီၤဖိအဂၤ 1000 ဘျဲၣ် ဘၣ်ဃ့ၢ်မှံဟးဖျိးအဂ့ၢ်န့ၣ် KNU ထုးထီၣ်ပာ်ဖျါဝဲဖဲ လါစဲးပထ့ဘၢၣ် 10 သီအနံၤန့ၣ်လီၤ. လၢ KNU သုးက့သၢဟီၣ်ကဝီၤအပူၤ တချုးလၢသုးဟံးန့ၢ်တၢ်စိတၢ်ကမီၤကဲထီၣ်သးဒံးဘၣ်အခါန့ၣ် ဟီၣ်ကဝီၤပူၤ ကမျၢၢ်ပှၤဃ့ၢ်မှံဟးဖျိးအနီၣ်ဂံၢ်အိၣ်ဝဲဒၣ် 6000 ဘျဲၣ်လီၤဒီး စးထီၣ်လၢသုးဟံးန့ၢ်တၢ်စိတၢ်ကမီၤကဲထီၣ်ဝံၤအလီၢ်ခံ တုၤလၢတနံၣ်အံၤ 2022 လါအီကူး ကမျၢၢ်ပှၤဃ့ၢ်မှံဟးဖျိးအနီၣ်ဂံၢ်အိၣ်ဝဲ 800,000 ဘျဲၣ်ဒီး ခီဖျိကမျၢၢ်လၢအဘၣ်ဃ့ၢ်မှံဟးဖျိးတဖၣ် အနီၣ်ဂံၢ်ဟဲအါထီၣ်ဝဲကိးမုၢ်နံၤဒဲးအဃိ လိၣ်ဘၣ်ဝဲဒၣ် ပှၤဂ့ၢ်ဝီတၢ်တိစၢၤမၤစၢၤတဖၣ်အဂ့ၢ်န့ၣ် လီၢ်ကဝီၤပှၤလၢအမၤစၢၤပှၤဃ့ၢ်မှံဟးဖျိးတဖၣ်စံးဝဲဒၣ်န့ၣ်လီၤ. တၢ်ကစီၣ်တခါန့ၣ် ဟံးန့ၢ်အီၤလၢ KIC တၢ်ကစီၣ်တနံၤန့ၣ်လီၤ. တၢ်ဘျုးလၢသုဒိကနၣ်ဘၣ် တၢ်ကစီၣ်ဖုၣ်ကိာ်.